ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါသရၣ်သမါ ခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ထီဘိန့ၣ်တက့ၢ်. ဒီးအဝဲတၢ်ကစီၣ်ခီဒုး အဝဲယကတဲလီၤခီန့ၣ် ကမ့ၢ်ဒၣ်လၢ ကညီစှီၤကျိာ်လီၤ. ဒီးတၢ်ကစီၣ်အီၤန့ၣ် အဝဲယဟံးန့ၢ်အီၤလၢ Global News အပူၤ, ဘၣ်ဃးလၢအဝဲန့ၣ်တၢ်ကဲထီၣ်အသး လၢ Russia မ့ၢ်ဂ့ၤ, Ukraine မ့ၢ်ဂ့ၤ, ဒီးအဝဲန့ၣ် ဒ်သိးလၢ Indo-Pacific မ့ၢ်ဂ့ၤ, ဒီးလၢအဝဲန့ၣ် အံၣ်စရ့လးမ့ၢ်ဂ့ၤ, တၢ်သ့ၣ်တဖၣ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ ယပာ်ဖှိၣ်အီၤ ဒီးအမဲရကၤ အတၢ်ဘၣ်ဂံာ်ဂူာ်ဒီး Russia ဒီးအဝဲန့ၣ် Middle East သ့ၣ်တဖၣ်န့ၣ်လီၤ. ဒီးတၢ်လၢယကအဲၣ်ဒိးတဲအီၤခီဒုး အဝဲလၢကီၢ်လီၤဝါကျိာ်န့ၣ်အိၣ်ပာ်လံ, လၢပယီၤကျိာ်န့ၣ်အိၣ်ပာ်လံ. နာ်က့န့ၣ် အဝဲယကတဲက့ၤဒ်ယနၢ်ပၢၢ်အသိးန့ၣ်လီၤ. တၢ်လၢယအဲၣ်ဒိးတဲခီဒုးကမ့ၢ်ဝဲဒၣ် Russia ဒီး Ukraine အတၢ်ဒုးအကစီၣ်လၢတတၢတခါန့ၣ်လီၤ. ဒီးပထံၣ်ဘၣ်လၢ Russia ဒီး Ukraine န့ၣ် တၢ်ဒုးခဲအံၤန့ၣ် တံာ်တာ်ဝဲဒၣ် ခီပညီအသီ600လံမ့ၢ်နီၤ, တံာ်တာ်ဝဲဒၣ် 2နံၣ် ကပိာ်ကပၤဖဲန့ၣ်ခံနံၣ်ဘျဲၣ်လံမ့ၢ်နီၤ, ကပိာ်အီၤလၢ3နံၣ်လီၤ. နာ်က့န့ၣ် လၢတၢ်ဂ့ၢ်ဒ်အဃိသတးန့ၣ်န့ၣ် Russia ကနၢၤဧါ Ukraine ကနၢၤဧါန့ၣ် အဝဲတၢ်သံကွၢ်ကအိၣ်ထီၣ်လီၤ. ဒီးအဝဲန့ၣ်န့ၣ် Russia န့ၣ်ကဆူဧါ, ဒီးအဝဲန့ၣ်ပကတဲလၢ Ukraine န့ၣ်ကဆူဧါန့ၣ် တၢ်သံကွၢ်ဝဲန့ၣ်န့ၣ် ကအိၣ်ထီၣ်လီၤ. ဒီးကြၢးအိၣ်ထီၣ်စ့ၢ်ကီး လၢအဝဲန့ၣ်ပှၤကွၢ်တၢ်ဖိသ့ၣ်တဖၣ်အဂီၢ်, ဘၣ်မနုၤအဃိလၢ Russia န့ၣ် အဝဲန့ၣ်န့ၣ် ပထံၣ်ဘၣ်လၢ ဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲမ့ၢ်ဝဲဒၣ်ပှၤထံကီၢ်လၢ veto အနၢ် အဃိသတးန့ၣ် အဝဲနၢၤတၢ်လီၤ. ဘၣ်ဆၣ်နာ်က့န့ၣ် တဘျီညါအံၤန့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်ညါ ဒီး Russia န့ၣ် ဖဲအနုာ်လီၤဒုးဝဲဒၣ် နုာ်လီၤဒုးတပျီၤဝဲဒၣ် Ukraine န့ၣ် ကဆံးဝဲဒၣ်လၢ စှၤသီအတီၢ်ပူၤ ဒီးကဆံးဝဲဒၣ်လၢစှၤနံၣ်အတီၢ်ပူၤ ဒီးကနၢၤတၢ်လီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် အတၢ်တနၢၤဘၣ် အမဲာ်ညါန့ၣ် အတၢ်ကတၢၢ်ထီ သုးမုၢ်သံၣ်ဘိလၢအဆှၢဝဲဒၣ် ဆူ အဝဲန့ၣ် တၢ်မဲာ်ညါသ့ၣ်တဖၣ်န့ၣ် အတၢ်ကတၢၢ်ထီဝဲဒၣ်ဒိၣ်မး အါမးန့ၣ်လီၤ. ဘၣ်မနုၤဃိလဲၣ်န့ၣ် ခီဖျိလၢအဝဲန့ၣ် Ukraine သ့ၣ်တဖၣ်န့ၣ် အဲၣ်ဒိးသူၣ်ထီၣ်ထံကီၢ်လၢအမ့ၢ်ဝဲဒၣ် democracy အဃိသတးန့ၣ် အဝဲအဲၣ်ဒိးသူၣ်ထီၣ်ဝဲဒၣ်လၢ democracy အဃိသတးန့ၣ် အဝဲပှၤမုၢ်နုာ်ဖိလီၤဆီဒၣ် EU ဒီးအမဲရကၤသ့ၣ်တဖၣ်န့ၣ် ဆီၣ်ထွဲဝဲဒၣ် Ukraine လၢတၢ်စုကဝဲၤန့ၣ်လီၤ. ဘၣ်ဆၣ်ဒီးခဲအံၤန့ၣ် တၢ်ကီတၢ်ခဲကအိၣ်ထီၣ်ဝဲဒၣ်န့ၣ် ကတုၤဃီၤလံလၢတၢ်ခုၣ်အကတီၢ်လံ. ဒီးပထံၣ်ဘၣ်လၢ ထံကီၢ်အါဘ့ၣ်လၢအဆီၣ်ထွဲဝဲဒၣ် Ukraine န့ၣ် အဝဲ ပကတဲလဲၣ်န့ၣ် ခဲအံၤမၤသးလၢအသးထူၣ်, ဘၣ်မနုၤလဲၣ်န့ၣ် အဝဲခဲအံၤန့ၣ် ဒ်သိးအဝဲ EU လီၤဆီဒၣ်လၢ UK မ့ၢ်ဂ့ၤ, Germany မ့ၢ်ဂ့ၤ, France မ့ၢ်ဂ့ၤ, လၢအအၢၣ်လီၤဝဲဒၣ် Ukraine န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်လၢတမၤစၢၤဝဲဘၣ်ခဲအံၤန့ၣ်, ဘၣ်မနုၤအဃိလၢအတမၤစၢၤဝဲလဲၣ်န့ၣ် ခီဖျိလၢအမဲရကၤန့ၣ် အၢၣ်လီၤဝဲဒၣ် Ukraine လၢကမၤစၢၤဝဲဒၣ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် ခဲအံၤန့ၣ် တမၤလီၤဒံးဝဲဘၣ်အဃိသတးန့ၣ် အဝဲကဲထီၣ်ဝဲဒၣ် တၢ်ဆိကမိၣ်ဆိကမးလၢကလုာ်ဂၤသ့ၣ်တဖၣ်အဂီၢ်, ဒီးအဝဲန့ၣ်ဘၣ်မၤဘၣ်တမၤန့ၣ် အဝဲန့ၣ်န့ၣ် အဝဲအသးထူၣ်န့ၣ်မး, နာ်က့ဟီန့ၣ် ခဲအံၤန့ၣ် ခီဖျိလၢ Ukraine ဒီး Russia တၢ်ဘၣ်ဂုာ်ဂၢၢ်အဃိသတးန့ၣ် ခဲအံၤန့ၣ် Putin အဝဲစးထီၣ်အတၢ်ဖံးတၢ်မၤလၢအသီ, ဒီးဟူးဂဲၤဝဲဒၣ် ဘၣ်မနုၤဃိဝဲလဲၣ်န့ၣ် အဝဲကထုးပြၢဝဲဒၣ်အမဲရကၤမ့ၢ်ဂ့ၤ EU မ့ၢ်ဂ့ၤလၢ တၢ်ဒီသဒၢ ခီပညီတၢ်မၤကအါထီၣ်အဂီၢ်န့ၣ်လီၤ. ပဟ့ၣ်အဒိ ဒ်သိးအဝဲန့ၣ်န့ၣ် Hamas နုာ်လီၤဒုးဝဲဒၣ်အံၣ်စရ့လးန့ၣ် ပှၤအိၣ်လၢအလီၢ်ခံန့ၣ်မ့ၢ်မတၤတဖုလဲၣ်, ဒီးပှၤအိၣ်လၢအလီၢ်ပှၤမၤစၢၤအီၤလၢအလီၢ်န့ၣ် မ့ၢ်မတၤတဖုလဲၣ်န့ၣ် အဝဲတၢ်သ့ၣ်ညါအီၤလီၤတံၢ်လီၤဆဲးလီၤ. ဒီး ပမ့ၢ်ကွၢ်က့ၤလၢ Hamas အတၢ်ကတဲာ်ကတီၤအသးလၢ ကနုာ်လီၤမၤဝဲဒၣ် အံၣ်စရ့လးန့ၣ် ကတီၤအသးန့ၣ်စးထီၣ်လၢ2007လံလံလံမး, ဒီးတုၤလၢတၢ်လၢပှဲၤတဘျီဃီဒီးမၤဝဲလီၤ. ဒီးပထံၣ်ဘၣ်လၢထံကီၢ်လီၤဆီဒၣ်လၢ Muslim ထံကီၢ်သ့ၣ်တဖၣ် အဝဲဆီၣ်ထွဲဝဲဒၣ် Palestine အမၤတၢ်မၤဝဲန့ၣ် မ့ၢ်တၢ်လၢအဘၣ်လီၤ. ဒီးအဝဲထီဒါဝဲဒၣ် အံၣ်စရ့လးလၢတၢ်မၤသံဝဲဒၣ်ကမျၢၢ်ခဲအံၤန့ၣ် ပှၤသံထီၣ်ဘးလၢ ပှၤ3000 4000လံမး, ဒ်သိးလဲၤခးဒၣ်လၢ Gaza ပူၤန့ၣ် နာ်ဂ့ၤဒီး အဝဲန့ၣ်ဒ်ပှၤကိးဂၤဒဲးထံၣ်လီၤ ခီဖျိလၢအဝဲန့ၣ်န့ၣ် Ukraine န့ၣ် ပှၤဟဲတ့ၢ်လီၤမ့ၣ်ပိၢ်န့ၣ် ပှၤသံစ့ၢ်ကီးလီၤ. တၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် ပှၤစးအီၣ်ဒၣ်န့ၣ် တၢ်မ့ၢ်ဒၣ်ခိၣ်နၢ်လီၤ. ဒီးပှၤကလၢကဘၣ်သံဘၣ်ပှၢ်ခီန့ၣ် မ့ၢ်ဒၣ်ထံဖိကီၢ်ဖိလီၤန့ၣ် ပတဲသ့ပတဲဘူးပတဲန့ၢ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤတခါ ဒီး ဆူညါတခါန့ၣ် အဝဲအမဲရကၤန့ၣ် ခဲအံၤန့ၣ် ဆှၢလီၤဝဲဒၣ် အကဘီန့ၣ်ခံဘ့ၣ် ဆူအဝဲန့ၣ် Middle East လီၤ. ဒီးတကးဒံးဘၣ်န့ၣ် ခဲအံၤန့ၣ် လၢအဝဲန့ၣ်န့ၣ် Saudi Arabia န့ၣ် အသုးန့ၣ် လဲၤလီၤနုာ်လီၤဝဲဒၣ်တုၤတကလးလံ. နာ်က့န့ၣ် ထံကီၢ်လၢအတၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲဒၣ်ထံကီၢ်သၢဘ့ၣ်လွံၢ်ဘ့ၣ်မ့ၢ်နီၤ. နာ်က့န့ၣ် အမဲရကၤန့ၣ် ထံၣ်ဆိဝဲဒၣ်လၢ ပမ့ၢ်တနုာ်လီၤဆိဘၣ်ဖုး ပတမ့ၢ်တဟံးန့ၢ်တၢ်ခွဲးတၢ်ယာ်ဘၣ်ဖုးန့ၣ် တၢ်ဂ့ၢ်ကီသ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ်လၢမ့ၢ်ဘၣ်စးဝဲဒၣ်ပှၤန့ၣ် တစး ခီပညီန့ၣ် ပှၤမ့ၢ်စးအီၤဆိပှၤန့ၣ် အဝဲ ပကဲအီၤတၢ်ကီတၢ်ခဲမ့ၢ်နီၤ. ဒီးဒ်န့ၣ်အသိး ပကထံၣ်ဘၣ်လၢ Germany သ့ၣ်တဖၣ်န့ၣ် အဝဲ လၢအဝဲအၢၣ်လီၤဝဲဒၣ် Ukraine လၢကမၤစၢၤဝဲဒၣ် အဝဲန့ၣ်ကမၤစၢၤဝဲဒၣ်ဒ်သိး ကါမ့ၢ်နီၤ လၢပှၤဒိးအီၤလၢအဝဲန့ၣ် ယံာ်ကဲတီၢ်ခိၣ်မ့ၢ်နီၤ လၢယံာ်ကဲကျါန့ၣ်န့ၣ် ခဲအံၤန့ၣ် တမၤစၢၤဒံးဘၣ် ခိးကွၢ်ဒံးဝဲတၢ်အိၣ်သး တၢ်အိၣ်သးဒ်အကလုာ်ကလုာ်အဃိသတးန့ၣ် အမဲရကၤ ဘၣ်ကွၢ်ဆၢၣ်မဲာ်ဝဲဒၣ် ဒီးတကးဒံးဘၣ်န့ၣ် လၢပထံၣ်ဘၣ်လၢ South Korea စ့ၢ်ကီးန့ၣ် ခဲအံၤန့ၣ် တဲဝဲဒၣ်ဒ်လဲၣ်န့ၣ် ခီဖျိလၢအမဲရကၤန့ၣ် ခဲအံၤန့ၣ် ဟးယၤစးထီၣ်တၢ်လၢ တကုၤထံတကုၤကီၢ်အဃိသတးန့ၣ်န့ၣ် အဝဲဟ့ၣ်ပလီၢ်ဝဲဒၣ်အမဲရကၤလီၤ. ဒီးလၢဟ့ၣ်ပလီၢ်ဝဲဒၣ်အမဲရကၤအမဲာ်ညါန့ၣ် ခဲအံၤန့ၣ် တနံၤညါအံၤန့ၣ် ယထံၣ်လၢ VOA အပူၤန့ၣ် အဝဲ Joe Biden န့ၣ် အဝဲထုးထီၣ်က့ၤဝဲဒၣ်တၢ်ကလုၢ်လီၤ. ထုးထီၣ်က့ၤဝဲဒၣ်တၢ်ကလုၢ်န့ၣ်ဒ်လဲၣ်န့ၣ် ခဲအံၤန့ၣ် အဝဲကမၤစၢၤလီၤဝဲဒၣ်ဘၣ်ဃးလၢ Ukraine ဒီးအံၣ်စရ့လးန့ၣ် ကမၤစၢၤဝဲဒၣ် 107 million မ့ၢ်နီၤ အဝဲန့ၣ် dollar လၢဘၣ်ဃးလၢတၢ်ဒုးတၢ်ယၤဒ်သိး စဲးဖီကဟၣ်ကျိချံပှၤသးကဘီတၢၢ်ကဘီယူၤသ့ၣ်တဖၣ်န့ၣ်လီၤ. ဒ်န့ၣ်အသိးပထံၣ်ဘၣ်လၢ Russia န့ၣ် ခဲအံၤန့ၣ် ခီဖျိလၢအဝဲန့ၣ် တၢ်လီၢ်တနီၤနီၤန့ၣ် အဝဲ တၢ်လီၢ်တနီၤနီၤန့ၣ် Ukraine က့ၤဟံးက့ၤန့ၢ်ဒီဒိၣ်မး, လၢ Ukraine က့ၤဟံးက့ၤန့ၢ်ဒီဒိၣ်အဃိသတးန့ၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲလၢ အဝဲန့ၣ် Russia အဂီၢ် အဃိသတးန့ၣ် တၢ်ဘၣ်ဂံာ်ဂူာ် နာ်က့န့ၣ် ပမ့ၢ်ကွၢ်ထံထံကီၢ်လၢကဲထီၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲပကတဲသိတရူးမ့ၢ်ဂ့ၤ, Russia မ့ၢ်ဂ့ၤ, North Korea မ့ၢ်ဂ့ၤ, ဒီး Iran, Iraq မ့ၢ်ဂ့ၤန့ၣ် အဝဲတထၢနုာ်ဝဲလၢခိၣ်နူာ်ပူၤဘၣ်. တထၢနုာ်ဝဲလၢခိၣ်နူာ်ပူၤဘၣ်. ပှၤဒ်သိးအဝဲန့ၣ် Ukraine ဒီး အံၣ်စရ့လးဟီန့ၣ် ပှၤတထၢနုာ်လၢခိၣ်နူာ်ပူၤဘၣ်. ပှၤထၢနုာ်ဝဲဒၣ်ခိၣ်နူာ်ပူၤဟီန့ၣ် မ့ၢ်ဝဲဒၣ်လၢမတၤတဖုလဲၣ်န့ၣ် မ့ၢ်ဝဲဒၣ်လၢအမဲရကၤအိၣ်လၢလီၢ်ခံ ဒီးအဝဲန့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. အဃိသတးန့ၣ် ခဲအံၤန့ၣ် ကဆံးဝဲဒၣ်အမဲရကၤဒ်လဲၣ်ဒ်လဲၣ်ဟီဒီး ပတဲတသ့ဘၣ်. ဘၣ်ဆၣ်နာ်က့န့ၣ် တၢ်လီၤတံၢ်လီၤဆဲးအိၣ်တခါလၢ အမဲရကၤန့ၣ်သ့ၣ်ညါဝဲဒၣ်လၢ ခီပညီန့ၣ် တရူးဒီး Russia ဒီးအဝဲန့ၣ် South Korea န့ၣ်မ့ၢ်ဝဲဒၣ် North Korea မ့ၢ်နီၤ မ့ၢ်ဝဲဒၣ် communist ထံကီၢ် အဃိသတးန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢကထီဒါဝဲဒၣ်ပှၤမုၢ်နုာ်ဖိ သနူသ့ၣ်တဖၣ် လီၤဆီအ democracy ထံကီၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအမဲရကၤန့ၣ်သ့ၣ်ညါဝဲဒၣ်ဂ့ၤဂ့ၤအဃိသတးန့ၣ် တၢ်ကဲထီၣ်သးဖုလဲၣ်တပူၤန့ၣ် အဝဲကဘၣ်ဆှၢဆိအသုး ဒီးကဘၣ်ဆှၢဆိအတၢ်ပီးတၢ်လီ ကဘၣ်ဆှၢဆိဝဲဒၣ် အတၢ် ပကတဲလဲၣ်န့ၣ် တၢ်လၢာ်ဘူၣ်လၢာ်စ့မး နမ့ၢ်တဆှၢဆိဘၣ်န့ၣ် အဝဲမ့ၢ်တုၤလၢပကတဲထံကီၢ်ဟီၣ်ခိၣ်တၢ်ဒုးသၢဘျီတဘျီကဲထီၣ်န့ၣ် အဝဲ ခီပညီနလူၤက့ၤတၢ်ခံတချုးလၢၤဘၣ်မး အဃိသတးန့ၣ် အဝဲဆှၢဆိဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ဒီးလၢတၢ်ဆှၢဝဲဒၣ် တၢ်ဒ်အံၤအဃိသတးန့ၣ်န့ၣ် အဝဲပကတဲထံကီၢ်ဖးဒိၣ်ဒ်သိးလၢလီၤဆီဒၣ်လၢ Ukraine, Russia ဒီးအဝဲန့ၣ်န့ၣ် ပကတဲလၢ အဝဲန့ၣ် China ဟီန့ၣ် တၢ်ကွၢ်တလိၤဘၣ်. ဘၣ်ဆၣ်န့ၣ်န့ၣ် အဝဲလဲၤဝဲဒၣ်န့ၣ် လဲၤဝဲဒၣ်ဒ် international law, ဒ် international အသိၣ်အမှံၤ, ဒ် international အတၢ်မ့ၢ်တၢ်အသိးန့ၣ် အဝဲန့ၣ် ပှၤမၤတံာ်တာ်အီၤဒီးပှၤမၤ ပှၤထီဒါအီၤဒူဒူန့ၣ်တသ့စ့ၢ်ကီးဘၣ်. ထံကီၢ်လၢ Africa န့ၣ် ပကတဲလၢ Middle East န့ၣ် ထံကီၢ်ထီဒါအီၤတဲအိၣ်လွံၢ်ဘ့ၣ်မ့ၢ်နီၤ, ဒီးပှၤခးတၢ်ဃီဃီ နာ်က့န့ၣ် ခီဖျိလၢအဝဲဒီသဒၢသး ကးကွဲၢ်လီၤသးသ့သ့ဘၣ်ဘၣ် လၢလၢပှဲၤပှဲၤအဃိသတးန့ၣ်န့ၣ် အဝဲ ပကတဲလဲၣ်န့ၣ် ဒီသဒၢဝဲန့ၣ်မ့ၢ်နီၤ. ဒီးဆူညါတခါန့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢတၢ်ဒုးတၢ်ယၤအဝဲအံၤန့ၣ် ကတုၤဝဲဒၣ်လၢ nuclear war န့ၣ်သ့မ့ၢ်နီၤ. ကတုၤဝဲဒၣ်လၢ nuclear war န့ၣ်သ့န့ၣ်ဒ်လဲၣ်န့ၣ် ခီ ဖျိလၢ ပူၤတ့ၢ်န့ၣ် မ့ၢ်ပထံၣ်ဘၣ်လၢအတၢ်အကါအတၢ်ဟးဂူာ်ဟးဂီၤတၢ်စုကဝဲၤသ့ၣ်တဖၣ်န့ၣ် သူဝဲဘၣ်ဆၣ်သနာ်က့န့ၣ် ထံအီၣ်မူးပတဲတၢ်တုၤလီၤထီၣ်ဘးဒီးတၢ် ပတီၢ်လၢကဒီသဒၢဝဲဒၣ်တၢ်န့ၣ် တန့ၢ်ထဲန့ၣ်ဘၣ်. အဃိသတးန့ၣ် ကျဲအိၣ်ဝဲဒၣ်တဘိလၢကဘၣ်ဒီသဒၢက့ၤဝဲဒၣ်လၢ nuclear war ဒီးကသူဝဲဒၣ်အပှၤန့ၣ်လီၤ. ဒီးပထံၣ်ဘၣ်လၢ ပူၤတ့ၢ်န့ၣ် အဝဲပကတဲလဲၣ် recruit ဝဲဒၣ်အပှၤ တဘျုးကထၢညါလံ, တဘျီခံဘျီသၢဘျီလံ နာ်က့အတၢ်လီၤလၢတၢ်ဒုးအိၣ်ဒီဒူၣ်ဒီထၢ. အဃိသတးန့ၣ် အဝဲခဲအံၤန့ၣ် ကမၤဟးဂီၤဝဲအသီတဖုလၢကမၤတပျီၤတၢ်အဂီၢ်လီၤ. ဒီးတကးဒံးဘၣ်န့ၣ် ပထံၣ်လၢပှၤလၢက့ၤထီဒါက့ၤဒ်သိး ဝါခနၣ် မဟါကိၣ်တဂၤန့ၣ် အဝဲသ့ၣ်န့ၣ် ခဲအံၤပကတဲလၢ assassinate ဝံၤလံ. အဃိသတးန့ၣ် တၢ်ဘၣ်ယိၣ်လၢအဂီၢ်တအိၣ်လၢၤဘၣ်. နာ်က့ခဲအံၤန့ၣ် တၢ်ဘၣ်ယိၣ်တခါလၢအဝဲ ကစးထီၣ်သူဝဲဒၣ်ကျိဖးဒိၣ်ဒီး nuclear သ့ၣ်တဖၣ်လၢကမၤသဘှံးဝဲဒၣ်ဟီၣ်ခိၣ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်တၢ်ဘၣ်ယိၣ်ဘၣ်ဘီဖးဒိၣ်လၢဟီၣ်ခိၣ်အချၢလီၤမ့ၢ်နီၤ. နန့ၣ် တၢ်လၢပတဲဟီန့ၣ် ခဲအံၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲန့ၣ် Ukraine အတၢ်ဂ့ၢ် ဒီးအဝဲန့ၣ် Ukraine အတၢ်ဂ့ၢ် ဒီးအံၣ်စရ့လးအတၢ်ဂ့ၢ် တကဲတမှဲန့ၣ်လီၤ. ဒီးတၢ်လၢခံခါတခါန့ၣ် ယအဲၣ်ဒိးတဲဟီန့ၣ် တၢ်ဘၣ်ထွဲအီၤန့ၣ် လီၤဆီဒၣ်တၢ်လၢ China Sea အတၢ်ဂ့ၢ် South China Sea အဝဲန့ၣ်ကလံၤထံးတရူး အတၢ်ပၢ အခီပညီန့ၣ် အပီၣ်လဲၣ်ဖိမ့ၢ်နီၤ. အဝဲန့ၣ်န့ၣ် ပထံၣ်ဘၣ်လၢ တရူးန့ၣ် အဝဲမၤလဲၢ်ထီၣ်ဝဲဒၣ်ဟီၣ်ခိၣ်ကပံာ်ဖဲန့ၣ်သ့ၣ်တဖၣ်န့ၣ် ပကတဲလၢ ကဘၣ်ဘျါဝဲဒၣ်ဒီးထံကီၢ်တဘျုးဘ့ၣ်ညါ. အဃိသတးန့ၣ် ကဘၣ်ဘျါဝဲဒၣ်ဒီးထံကီၢ်တဘျုးဘ့ၣ်ညါလီၤ. အဃိသတးန့ၣ် အဝဲမ့ၢ်ဝဲဒၣ်တၢ်ဘၣ်ယိၣ်လၢအမဲရကၤအဂီၢ်, အမဲရကၤဟီန့ၣ် အသိၣ်မှံၤန့ၣ် ပကတဲအဘူးကတၢၢ်ဒ်သိး South Korea, Philippines, Vietnam, ဒီးဒ်သိးအဝဲန့ၣ် Indonesia, Malaysia တပၤန့ၣ်မ့ၢ် ထံကီၢ်ဖိသ့ၣ်တဖၣ်န့ၣ် အဝဲန့ၣ်န့ၣ် အမဲရကၤမ့ၢ်တအိၣ်လၢအလီၢ်ခံန့ၣ် မၤတၢ်တသ့နီတမံၤဘၣ်. အဝဲတရူးဟီန့ၣ် နုာ်လီၤတဘျီဃီဒီး အဝဲတ့ထီၣ်ဝဲဒၣ် ပကတဲလၢအဝဲန့ၣ် architecture အါလဲၣ်, ဒီးပကတဲလၢကီၢ်အတိၢ်သ့ၣ်တဖၣ်န့ၣ် တ့ထီၣ်ဝဲဒၣ်ဒီး အဝဲဘၣ်ဃးလၢ Indo-Pacific ဖဲန့ၣ်န့ၣ် အဲၣ်ဒိးဟံးန့ၢ်တၢ်လီၢ်တၢ်ကျဲခဲလၢာ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် နမ့ၢ်ကွၢ်ထံန့ၣ် အဝဲဘၣ်ဒိဝဲဒၣ် democracy ထံကီၢ်လၢအအိၣ်ဝဲဒၣ်လၢ ကီၢ်ဖဲအံၤသ့ၣ်တဖၣ်မ့ၢ်နီၤ. အဃိသတးန့ၣ် အဝဲဆှၢပာ်လီၤဝဲဒၣ် ဒ်သိးပကတဲ တၢ်န့ၣ်အဃိသတးန့ၣ် ပာ်လီၤဝဲဒၣ်ဒီးအကဘီယူၤပျီ, ပာ်လီၤဝဲဒၣ်ဒီး အ navy မ့ၢ်နီၤ, ထံသုးကလံၤသုး ဒီးခဲလၢာ်ခဲဆ့လီၤ. အဃိသတးန့ၣ် ကဲဝဲဒၣ်တၢ်ဘၣ်ယိၣ်ဘၣ်ဘီဖးဒိၣ်လၢအဝဲန့ၣ် အမဲရကၤအဂီၢ်လီၤ. နတၢ်ရဲၣ်တၢ်ကျဲၤခဲလၢာ်န့ၣ် ဒ်သိး Ukraine န့ၣ် မ့ၢ်ဒၣ်လၢ Putin အတၢ်ရဲၣ်တၢ်ကျဲၤအတၢ်ဆၢတဲာ်, ဒီးအသိၣ်အမှံၤအမူအသကိးန့ၣ် အိၣ်ဝဲဒၣ်ဒ်သိးနတဲ ဆဲးကံပ့ၣ်မ့ၢ်ဂ့ၤ, ပတဲ က့ၤကၠိအိမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ ကမၤသဘှံးဒၣ်ဟီၣ်ခိၣ်ဒီးကတြီတံာ်တာ်ဝဲဒၣ် democracy ထံကီၢ်လၢအတၢ်မၤသကိးတၢ်ဆူ တဘ့ၣ်ဒီတဘ့ၣ်ဆူတအိၣ်တဂ့ၤအဂီၢ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ် တၢ်ဘျးစဲန့ၣ် လဲၤဖျိလၢကီၢ်ပယီၤအပူၤ, ကီၢ်ပယီၤန့ၣ် စးထီၣ်လၢပှၤမၤဒၣ် sanction ပှၤဟ့ၣ်ဝဲဒၣ်တၢ်ပ့း တၢ်တြီလၢတၢ်တဘၣ်မၤမုၢ်ကျိၤဝဲၤကွာ်ဒီး ဘၣ်ဆၣ်နာ်န့ၣ် အဝဲ Russia န့ၣ် ဆါန့ၢ်တၢ်ဖိတၢ်လံၤဒုၣ်ဒုၣ်လီၤ. ဆါန့ၢ်ဝဲဒၣ်တၢ်ဖိတၢ်လံၤ ဒီးမၤသကိးဝဲဒၣ်, ဒီးပထံၣ်ဘၣ်လၢမ့ၢ်အီၤလဲၣ်န့ၣ် မ့ၢ်လဲၤဝဲဒၣ်လၢ Russia တဘျီတဘျီန့ၣ် တံာ်တာ်ဖးယံာ်ညါမး, အဝဲသ့ၣ်တဖၣ်န့ၣ် မၤဝဲဒၣ်တၢ်ရဲၣ်တၢ်ကျဲၤန့ၣ် ဒ်သိးလၢကမၤသဘှံးဝဲဒၣ်ပှၤလၢထီဒါအီၤသ့ၣ်တဖၣ်ခဲလၢာ်န့ၣ်လီၤ. ဒီးပထံၣ်ဘၣ်လၢ Indo-Pacific အကိးညါပူၤန့ၣ် ဒ်သိးအမဲရကၤသိၣ်လီၤစ့ၢ်ကီးဝဲဒၣ် ဒ်သိးအဝဲ Quad, Quad ထံကီၢ်တဘျုးဘ့ၣ်လၢပာ်ဖှိၣ် ပကတဲလၢအဝဲန့ၣ် Asia NATO မးနီၤ, အဝဲန့ၣ် Asia NATO ပတဲ အဝဲန့ၣ်သ့မး, အဃိသတးန့ၣ် အဝဲလၢတၢ်ကထီဒါဝဲဒၣ် ပကတဲလၢ China hegemonism မးနီၤ, အဝဲန့ၣ် China ဗိုလ်ချုပ် အဝဲန့ၣ်န့ၣ် ဗိုလ်ချုပ်အစိုးမိုးရေး မးနီၤ, အဝဲန့ၣ် တရူးအတၢ်ဒိၣ်စိဒိၣ်ကမီၤ လၢ Indo-Pacific အကိးညါပူၤန့ၣ်လီၤ. ဘၣ်ဆၣ်ဒီး အဝဲပာ်ဖှိၣ်မၤသကိးန့ၣ်ဒ်သိး India မ့ၢ်ဂ့ၤ ထဲမ့ၢ်ဂ့ၤ လၢညါဒုးပာ်မး, နခဲအံၤန့ၣ် အဝဲခီဖျိလၢ တရူးဒီး Russia ဒုးအိၣ်ထီၣ်ဝဲဒၣ် BRICS အထံကီၢ်, အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ဘၣ်ယိၣ်လၢ ပကတဲကလုာ်ဒူၣ် ကဲထီၣ်ဝဲဒၣ်တၢ်ဘၣ်ယိၣ်လၢ အဝဲန့ၣ် India အဂီၢ် ဒီး ထဲအဂီၢ်, ဒီးတၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ တရူးဒီးအဝဲန့ၣ်န့ၣ် အဝဲ India ဒီး အဝဲန့ၣ် ယိၤဃီန့ၣ် အဝဲ မၤသကိးဝဲဒၣ်တၢ်သ့သ့ဘၣ်ဘၣ်လီၤမ့ၢ်နီၤ. မၤသကိးဝဲဒၣ်တၢ်သ့သ့ဘၣ်ဘၣ်လၢ အဝဲန့ၣ် မၤသကိးဝဲဒၣ်တၢ်သ့သ့ဘၣ်ဘၣ်လၢ ကဘၣ်မၤဝဲဒၣ်ဒီးပှၤဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ခဲအံၤန့ၣ် ပထံၣ်ဘၣ်လၢယိၤဒီးရ့ဒီးတရူး ဒီး India ဒီးရ့ဒီးတရူး မ့ၢ်တရ့ဝဲဒၣ်ဒီးတကဲထီၣ်မ့ၢ် အဝဲသ့ၣ်အီၤဒီးသူဝဲဒၣ်လၢ diplomacy လၢတၢ်တဲသကိးလၢတၢ်မုာ်တၢ်ခုၣ်အဂီၢ်လီၤ. ဒီးပထံၣ်ဘၣ်လၢခဲအံၤန့ၣ် ဒ်သိးပတဲန့ၣ် Ukraine အတၢ်ဒုးတၢ်ယၤန့ၣ် လဲၤအသးတကတီၢ်ဃီလီၤ. ဒီးတကးဒံးဘၣ်န့ၣ် လၢအံၣ်စရ့လးမ့ၢ်ဂ့ၤန့ၣ် တၢ်ဒုးတၢ်ယၤန့ၣ် လဲၤအသးအဖၢလီၤမး, နကတုၤဖဲလဲၣ် ကကတၢၢ်ဖဲလဲၣ်န့ၣ် ပသ့ၣ်ညါလီၤတံၢ်အီၤတသ့ဘၣ်. အမဲရကၤန့ၣ် ဆှၢလီၤအကဘီမ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် ဒီဒိၣ်ဒီထၢမး, ဘၣ်ဆၣ်သနာ်က့န့ၣ် တၢ်ကဲထီၣ်အသးအဖၢလီၤ. ဆူမဲာ်ညါန့ၣ် ပကကွၢ်သကိးဒ်လဲၣ်. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကြၢးလၢအဝဲန့ၣ် ပဝဲ ကီၢ်သူလ့ၤဖိ ကညီဖိန့ၣ် ပကြၢးဃုသ့ၣ်ညါတၢ်ဂ့ၢ်ဝဲမ့ၢ်နီၤ. ပမ့ၢ်တဃုသ့ၣ်ညါဘၣ်ဒီး ပမ့ၢ်မၤထဲ internal ပတမၤဒီး external န့ၣ် ပကဲအီၤနီၢ်ကစၢ်လၢပှၤလီၢ်ခံသ့မး. အဃိသတးန့ၣ် တၢ်လၢ geopolitics န့ၣ် ပဘၣ်ကွၢ် ခီပညီန့ၣ် နိုင်ငံရေးမြေပုံ မး ပဘၣ်ကွၢ်လီၤတံၢ်လီၤဆဲး ကကနန ပလီၢ်ခံန့ၣ် မတၤကြၢးအိၣ်လဲၣ်, ပကြၢးပာ်ဖှိၣ်မၤသကိးဒီးမတၤလဲၣ်, ဒီးပကြၢးအိၣ်မူဒ်လဲၣ်, ဒီးပကြၢးလဲၤဒ်လဲၣ်ဒီး အဝဲန့ၣ်မ့ၢ်ဝဲဒၣ်ပမူပဒါလၢပကဘၣ်မၤလိတၢ်လီၤ. မ့မ့ၢ်လၢ ပမ့ၢ်အိၣ်လီၤ အဒိ Ukraine တၢ်ဂ့ၢ်, Russia တၢ်ဂ့ၢ်, အမဲရကၤတၢ်ဂ့ၢ်, ဒီးအံၣ်စရ့လးတၢ်ဂ့ၢ်, China တၢ်ဂ့ၢ်လီၤ. တဘၣ်ဃးဒီးပှၤဘၣ်န့ၣ် အဝဲန့ၣ်မ့ၢ်တၢ်တခါလၢအလီၤဘၣ်ယိၣ်လၢပတၢ်လဲၤကျဲဆူညါအဂီၢ်လီၤ. နာ်က့န့ၣ် ခဲအံၤန့ၣ် ပှၤကညီန့ၣ် ပှၤခံဖုလၢပတရ့ဒီးန့ၣ် တသ့န့ၣ် ဟီၣ်ခိၣ်ချၢန့ၣ် နဘၣ်ရ့ဒီးနဘၣ်ရ့လီၤမး. ပှၤတၢတဖုန့ၣ် USA နကဘၣ်ရ့လီၤ, နတရ့န့ၣ်တသ့ဘၣ်. ပှၤခံဖုတဖု တရူး ပကတဲလၢ democracy ထံကီၢ်ဒီး communist ထံကီၢ်, ပှၤခံဖုန့ၣ် နကဘၣ်ရ့တဖုဖုဒီးနကဘၣ်ရ့လီၤမး. နမ့ၢ်တရ့ဘၣ်ဒီး ကဲအီၤတၢ်ကီတၢ်ခဲသ့. ဒ်သိးအဝဲ Ukraine န့ၣ် အဝဲရ့ဝဲဒၣ်ဒီး ပှၤမုၢ်နုာ်ဖိ democracy ထံကီၢ်တ့ၢ်တ့ၢ်, အဃိသတးန့ၣ် အဝဲမၤတၢ်သ့ဒီဒိၣ်. အံၣ်စရ့လးနာ်က့ရ့ဒီး အဝဲန့ၣ်ပှၤမုၢ်နုာ်ဖိ democracy ထံကီၢ်တ့ၢ်တ့ၢ် အဃိသတးန့ၣ် မၤတၢ်သ့. ဒီးပယီၤနာ်က့စ့ၢ်ကီးန့ၣ် အဝဲရ့ဒီး အဝဲပကတဲလၢပယီၤန့ၣ် ရ့ဒီးအဝဲန့ၣ် communist ထံကီၢ်တ့ၢ်တ့ၢ် အဃိသတးန့ၣ် အိၣ်ဆၢထၢၣ်ဂၢၢ်ကျၢၤဝဲဒၣ်နီၤ. တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ်တၢ် ဟီၣ်ခိၣ်တၢ်ဒုးသၢဘျီဘျီအတၢ်စးထီၣ်အသးနီၤ. တၢ်ဘျုးဒိၣ်မးလၢသုကနၣ်ဝဲဒၣ်ကညီစှီၤတၢ်ကစီၣ်နီၤ. တၢ်ဘျုး.